နံၤဟါနၤလၢအဂ့ၤ ဖုပှၢ်ဖိ, လၢတနံၤညါအံၤ ပဟဲအီၣ်တၢ်လၢအဝဲကၠီဒုဒုအဒိတၢ်ဂီၤမူနီၤ, န့ၣ် တိၢ် car fishing လံ car fishing, car fishing န့ၣ် မၤလီၤ ဟူထီၣ်ဒံးဧါ, န့ၣ် မၤမဲာ်တလဲၤဒုနီၤ, မၤမဲာ်တလဲၤဒု ဒ်ဒ်ဒ် နဟဲမၤမံဘူဧါ, နနီၣ်လဲၤနၤ, ဒ် ပမၤလၢထံချီဝံၤလံနီၤ, ပမၤထံချီဝံၤဘျီဒုဒီး ပကဃိလီၤ, အဝဲဒၣ် မ့မ့ၢ်ကၠီဒုဒုအီၤလဲၤဃုပာ်တၢ်နၢမူနၢသးနီၤ, အိၣ်ဆိမူဒါဖိခံဂၤသၢဂၤအံၤလီၤ. မူဒါဖိဘၣ်သးထီၣ်လီၤ, လၢမူဒါဖိဘၣ်တီခိၣ်ထီၣ်သးဒံး ပှၤလၢ တမၤဆိတကိးတကုာ်ဧါ, မၤတကိးန့ၣ်ဧါ, ဒ်န့ၣ်ဆိ ယိလူန့ၣ် အီၣ်မူနီၣ် အီၣ်မူနီၣ် အီၣ်မ့ၤန့ၣ် ကဲဒံးဘၣ်နီၤ, နနီၣ်က့ၤဘၣ်ဒီး ထံဘိအီၣ်မူနီၣ်, တၢ်ထွဲလဲၣ်, တန့ၢ်ဒံးဘၣ်. လၢဆါလံနီၤတနၤ, ပှၤပှၤနံၤညါဒီး အီၣ်ဒီးလံ, ဖးန့ၣ် လီၤ, OK OK, မၤလီၤခိ, အီၣ်မ့ၤဧါ, နသုတခိးမ့ၢ်တလဲၤညါလီၤ, လီၤဘဲလံ. တဲလီၤယၤနာ်က့ဝဲဒၣ် ယဘၣ်မၤတမီယဲ, မၤဆိမ့ၢ်မီယဲနီၤ ခိၣ်နီၤ, ဆီညါ ဆီညါ, ယၤကါဖိ, ကါဖးဒိၣ်, ဝံၤနီၤ မ့ၢ်ခိၣ်, ဝံၤဧါ, မ့ၢ်ဝံၤဘၣ်နဲၣ်စုယၤလီၤ. OK, မၤလံဒီး ဂီၤလၢဂ့ၤ စီၤလ့ဖိ, ဂီၤလၢဂ့ၤ ဟါလၢဂ့ၤ, ထံၣ်သးဒီးလံ နံၤညါဒီးကၠီလ့ဖိ, တဲထံၣ်တဲတီၤဘၣ်, အိၣ်တၢ်အိၣ်တနံၤက့ၤလဲၤဟးလၢမီၢ်ကလါ, လဲၤကဲၤအီၣ်ညၣ်ဒီးအဝဲအံၤဒိၣ် တၢ်လီၤ, ကၠီဒုဒုမး ကၠီဒုဒု, ကၠီဒုလဲၤဃုတၢ်နၢမူနၢသး, အဝဲ ကၠီဒုထိယါလၢမဟါလံ, ခီနဒုအဝဲ ဆိကသူၣ်ပူၤခ့န့ၣ်, သူၣ်ပူၤခ့တသ့တဘၣ်လၢၤလီၤ ထံတသံတဂ့ၤဒံးဘၣ်, ထံသံတဂ့ၤဘၣ်, ခဲမုၢ်ဆ့ၣ်, ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ် ကဲပိၢ်လီၤမ့ၢ်ညါန့ၣ်, တနီၣ်တဒိၣ်လၢမဟါ, ဘၣ်ဒီးဘိဝံၣ်ယဲဒၣ်, ဘၣ်ဒီးဘိဝံၣ်မူယဲနၤ, နီၣ်လၢဝဲ, ဆါဘံၣ်ဒီး, တဲဝဲယၤမ့ၢ်အါ ကဲဃဲဒီး, ယတီၤညါ, တီၤညါပှၢ်ယလဲၤဟးလၢယဒိၣ်, ယဒိၣ်တဒုးအီယၤသ့လၢၤဒီး, ဒိၣ်ဒီးသ့လၢၤဘၣ် ယကိၢ်ညါဆံးဘၣ်, ညါဆံးဘၣ်, ညါန့ၣ်ကိာ်ပူၤနၢမူလၢၤဝဲ, ကိာ်ပူၤနၢမူလၢၤဝဲလၢၤ, ကိာ်ပူၤနၢမူထီဘိလၢၤ ပာ်ဘှဲဖိနံၤညါတိၢ်လီၤသးလံအဝဲ, တိၢ်ဘှဲဘှဲလီၤဝဲဒီး ဘၣ်ခိးကွၢ်ဘှဲဘှဲလီၤ, ဒီးအဝဲ, ကၠီဒုခဲကဒိတၢ်အိၣ်မူဒံးယဲမး, အဝဲတၢ်ခါဒုးကဒိးန့ၢ်ဝဲဒၣ် ဖိသၣ်ဖဲလဲၣ်သ့ၣ်ညါဘၣ်, လၢတၢ်အမၤန့ၢ်ဖိ birthday မး, မၤထံအီၤ, ထံလၢ, တၢ်ခါတကွဲးမ့ၢ်ဧါ, ကဲထီၣ်ကၠီလၢန့ၣ်, လၢယဖးထံ တမၤဒံး မၤဂၤဘ့ၣ်ဘ့ၣ်အီၤဒီး မၤဖှံအီၣ်စ့ဝံၤဒီး လၢန့ၣ် တၢ်ဒုးခီဒိတၢ်မူလၢန့ၣ် ခဲမတၢ်မဲ လၢန့ၣ် ပှၤလၢ ပှၤစီၤပရိဒီဖးထီၣ်က့ၤနၤ စီၤပရိ စီၤပရိ စီၤပရိဒီထီၣ်ကွၢ်ဂ့ၤမး လၢန့ၣ် စီၤလံဒီပှၢ်ဒီး လၢလၢ cameraman cameraman ဖးန့ၣ် လၢအိၣ်ဒီး အိၣ်ဒီးပှၤခီဒ့တၢ်ဖိစိလီၤနံၤညါ, ပှၤအိၣ်ဒီးတဂၤလၢမူဒါလီၤမး. ဘၣ်လံတၢ်နီၤ, စုဘၣ်စုဒၣ်စုတီၢ်ဃံဘၣ်ဒၣ်, ပှၤတဲကရူၢ်မုၢ်နၤဝဲလဲၣ်, သးအိၣ်န့ၣ်ဒီးဘၣ်လံဒီးစုဒီး, လဲၤဒီး, သးအိၣ်မဲာ်ညါလီၤဘျီ, သးအိၣ်တချုးစုခံလီၤဝဲ, အဝဲလၢ, အီၣ်မ့ၤထံၣ်မုၢ်ဃီဒီးမၤလံဒီး, တၢ်မ့ၢ်တယီၤယဲ, မၤရံၣ်, ကဲဘၣ် ကဲဘၣ်မၤနီၣ်ဘီလၢဘၣ်, ဘၣ်နီၣ်ကွံာ်လီၤဘၣ်နီၣ်, ကိးဆံဘီလၢ, မနုၤကဘူၣ်ကဲ, ကဲဘၣ်မၤနီၣ်ဘီလၢဘၣ်ဆိဝဲ သူၣ်ဟဲက့ၤသးဟဲက့ၤညါလီၤ, မၤတၢ်ကီ, ဘၣ်, ဘၣ်, သူဝဲအိၣ်လၢဒီးဖီလီၤလီၤ လိၣ်ဘၣ်, သ့ၣ်ညါဝံၣ်သ့ၣ်ညါဆၢသ့ၣ်ညါကဲ, ဘၣ်အီတုၤအိၣ်မ့ၢ်အိၣ်ကတ့ၢ်ယၤဘၣ်မးဝံၣ်ယၤ, မ့မ့ၢ်လၢမ့ၢ်က့ၤလၢက့ၤအပၢ်, ပှၤလီၤတံၢ်နီၤဝဲန့ၣ်, ဝံၣ်ဝံၣ်ဂ့ၤမးနီၤ တၢ်တ့ၢ်, ဘၣ်ဒၣ်ကွဲး, ဝံၣ်အဆၢသ့ၣ်ညါ, ဒဲအိၣ်ကတ့ၢ်လီၤဒုးပ့ၢ်ဘၣ်, လီၤလၢအီထံလီၤ ယၤဝဲ, တပၢၤဝဲလီၤဒီး ကမၤဝဲအံၤ, လၢဃိဝဲ, ပမုၢ်ဟဲက့ၤလၢဟံၣ်ဒီးလံနီၤ, ဟဲက့ၤလံ, မ့ၢ်ကီး, ဘၣ်ဘၣ်ထိယၤဂၤအံၤကွၢ်အီၤ, ဘၣ်ဒီး, တၢ်န့ၣ်ဖီၣ်ချုးဘၣ်ဟါ, ဖီၣ်ချုးသးချုးဘၣ်, အဘျးလၢကၠီၤကံခိၣ်န့ၣ် နူတဲ, ပဖျၢၣ်ဒီးအယၤသံပူၤဘၣ်ဘိ, ပှၤလံဒ့ဖိမၤလီၤမိၢ်သၣ်လံနၤဧၢ, ဝဲကဲဆၣ်နီၤ, ကဲဆၣ်လီၤ. မၤလၢလဲၤကိးဖးလီၤလၢ, ဘၣ်ဒိၣ်န့ၣ်လိၣ်အတၢ်လဲၣ်, ဘၣ်ဃးဖဲညၣ်ဘီဒံးညၣ်အိၣ်မဲဒိၣ်န့ၣ်, လိၣ်လိၣ်နီတမံၤဘၣ်, တၢ်ကမ့ၢ်ကမ့ၢ်တ့လီၤခွါပူၤန့ၣ်, ဝ့, ဖီအီၣ်ဒီးနၢ်ကံၣ်န့ၣ် နကွၢ်ဘၣ်, အီၣ်ဒၣ်ပ, လိၣ်နီတမံၤတ့ၢ်လီၤ, တၢ်တကဲတကဲခွါပူၤ, ဒ်သိးတ့ၢ်နၤ ကါလီၤလံဝဲ, သူၣ်ဖိသးဖိ, ကလံၤဧါ, ဝဲလဲၤကါတၢ်ဖိ ကါတၢ်ဖိ စးလဲၤခွါ စးလဲၤခွါ, လဲၤဝဲ ကါ fishing ကါ fishing ဟဲက့ၤဘၣ်ကါ fishing နီၤ, fishing နီၤ, ကဲကဝံၤလဲၤလဲၤ, တၢ်ဟဲအိၣ်ဃီဒီးကမၤဝဲန့ၣ်, ကါ fishing, ဝါ တိၢ်ဒီးဘၣ်လဲၤလၢမီၢ်ကလါနီၤ, တိၢ်လၢထံကျါမး တိၢ်လၢခိၣ်မးလီၤ, အီၣ်ဝံၣ်ဘၣ်မးမး, ဒုဒု, အီၣ်မတလဲၤမးနီၤ, မူတကိးဟ့ၣ်လီၤအီၣ်လၢ ဘၣ်ဃးဝဲလၢ အဖိ ဘၣ်ကၢၣ် ဘၣ်ဃးဒီးဖိဘၣ်ကၢၣ်ဒီး ဟ့ၣ်ဂံၢ်ဘါလိာ်သး, ပှၤလံဒိၣ်ကကါလီၤလၢသီမံၤဒီး, ကါလီၤဒီးလၢ ဝံသိဝံသိနီၤ. န့ၣ်ပှၤဒိၣ်မၤတၢ်လၢ အ့ၣ်ခါထံဧါ, ဘၣ်, ဘၣ်, ပာ်လီၤဒးမးနီၤ, ပာ်လီၤဒး ဟးကၢခဲဆူၣ်တၢ်, မၤတၢ်စုဒံၣ်ဆူၣ်တၢ်, ယဘၣ်ဘျီယမွဲလီၤတိၢ်လီၤ, ခါထံ ခါထံ, လၢမၤကိး, အဟဲမၤတၢ်စုဒံၣ်, အကိးလီၤသးလၢဒိၣ်လၢဒိၣ် တၢ်ယူၤထူၣ်ဖျဲး အကါပူၤန့ၣ် ဖဲဘၣ်သးပနီၣ်ဒီးဝဲဒီး, သးပနီၣ်, ကိးယၤ, ကိး ကိး, မၤန့ၢ်ဒီးဖုဘၣ်, sponsor ဘၣ်, လၢကါဖဲတကပီၤ, ကါဖဲ, ကဖဲနီၤ, စၢကိးမၤန့ၢ်ဒီးကါဖဲတကပီၤ, ခဲထဲမး မၤဒ်အီၤ, ဖဲဘျီန့ၣ်, မ့ၢ်ပထံကိးန့ၣ် ထံဒီးကိးန့ၣ် ကိးန့ၣ်, ဒီးစးယၤဒီး, ဒီးပူဒီးပၢ, ဒီးနမၤလီၤဒီး, လၢဖုပှၢ်ဖိ, ယဒိးထုးထီၣ်လံနၤထံၣ်ညါ, အသိလဲၤလဲၤ အသိလဲၤလဲၤလီၤဝဲ, ပှၤလၢဖုပှၢ်ဖိ တၢ်ကးတၢ်ကး, ဘၣ်လံ ပှၤကးတၢ်ဖိစဲးနီၣ်လီၤဝဲ ပှၤလၢဖုပှၢ်ဖိ cameraman ဒီး ပှၤသယုၢ်စီၤဖိ, ပှၤ นักแสดง လၢတိလီၤ မူကွံာ်ဖုပှၢ်ဖိ တိလီၤန့ၣ် လိၣ်ဝဲဘၣ်, ဘၣ်နဝဲလဲၣ်, လီၤတဲာ်ထံၣ်ဒီး, ပကဲနၤန့ၣ်လီၤဘၣ်ယဲဒၣ် မံလၢယဲန့ၣ်, တၢ်ကဆှုလီၤတၢ်လီၢ်ဘၣ်ဒီး ဆှုလီၤကြီလီၤဘၣ်, ဘၣ်ခွဲးထီၣ်ကွံာ်ဘၣ်စၢၤတဒူၣ်, မ့ၢ်ကြီဒီးဘျီဃီဃီမး, ကြီဒီးဘၣ်, ကြီဒီးဘၣ်မၤလီၤစှၤ စီၤလၢ, ဟဲဘိစီၤလၢ, ဒွးတၢ်တဘၣ်လၢၤဘၣ်ခဲအံၤ, စီၤလၢကံတနီၤလံ, သဘၣ်ဘံလီၤ, သဘၣ်လီၤလံ သဘၣ်, တယုၢ်ဆံလီၤလၢတၢ်မဲာ်ညါ, ဘျီဃီဒီးမုၢ်သၣ်, ကျဲမတၤကပုာ်ဘၣ်တူၢ်တလီၢ်ခံ, ထံတၢ်ကျးတော့ပှဲၤမံ ယရံးလၢဖုဖုယၤ ထီၣ်မူဒါယၤ, ဘၣ်လဲၤလီၤဖုလီၤက့ၤလဲၣ် ဘၣ်လဲၤလီၤဖုလီၤ, လီၤဖုကလဲၤလဲၤ, ဘၣ်ရံးလီၤ, ဘၣ်ရံးလီၤ, မၤသီသၢဂၤ, အီသၢဂၤလဲၣ်, လဲၤဒၣ်ပအီ ဖံ, တၢ်အီ အမ့ၢ်ကဲနီၤအီဖံတဲအီကဲဘၣ်န့ၣ် ပာ်က့ၤ, ပာ်ဖုယဲ, ဖံယဲ, ပှၤဃါဃၢၤမး, အီလီၤက့ တဲလီၤဃံၤဝံၤလဲၣ်, နတဲ, နမိၢ်ဒီးနပၢ်န့ၣ် အဲၣ်ဒိၣ်မတဂၤလဲၣ်, မိၢ်ပၢ်, အဲၣ်ဒိၣ်ကိးဂၤလီၤဒီး, နဖံမး နတအဲၣ်ဒိၣ်, နအဲၣ်ဒိၣ်ယဲ, အံၤနကကွၢ်စၢၤနဖံကျီၢ်န့ၣ်, မ့ၢ်တဲနအိၣ်တ့ၢ်ဒီးနဖံဒီး, တပျုာ်ကဖးလၢမဲာ်လဲၤလဲၤလီၤ, တၢ်လၢန့ၣ် မၤသးလၢဘုဒၣ်, နမူကွံာ်ယၤ, ပှၤနမူထံဆါ ဖိဖိဖိ, တၢ်တပၢ်, နမူထီၣ်လၢဝဲခါဃီ, နမူကီၢ်ဝဲခါ, နဃိထီၣ်ဝဲန့ၣ်, အဝဲ, နီၢ်ဒိကွၢ်ဖုကဲနၤ, ကွၢ်, နီၢ်ဒိကွၢ်ဝဲ, အဝဲ, ဒီမါ, ပတံၤသီသီလီၤ, တၢ်ပတံၤသီသီ, မ့ၢ်ခိးပာ်လီၤလၢယကကွၢ်ဆိန့ၣ်နၤ, မ့ၢ်ကၠီန့ၣ်, ပမ့ၢ်တၢ်သၢဂၤလီၤလီၤ ပှၤညီသၢဂၤန့ၣ်ဒီး, အဃိ, အီၣ်ဝံၤဧါ, အီၣ်မ့ၢ်ဝံၤဘၣ်နၢ်စုယါလဲၣ်, တၢ်ကျၢၢ်ဂ့ၤကတၢၢ်တၢ်တဂၤ, ကျၢၢ်ယိၤဖဲတၢ်တီန့ၣ် တဲဒ်န့ၣ်, OK ဝဲဒ်န့ၣ်မ့ၢ်လၢမနဖီ, OK. တၢ်တပှဲၤဒ်အယၤဂ့ၤတဲနၤဝဲ, တၢ်လိၣ်ဒံးတဒုမးဘီပှဲၤလီၤမးဒီး, တၢ်လီၤကၠီလံ, တၢ်ဒ်လဲၣ်, စခိၣ်နူာ် စခိၣ်နူာ်နီၤ, ခိၣ်လဲဂ့ၤ, ခိၣ်ဆိၣ်နၤ, ပှၤတဲဝဲဒုးဘျၢၣ်ရၤမး, ဝဲတဲဝဲဒၣ်ကလုၢ်မုာ်, ကလုၢ်မုာ်အ့ၣ်ခါဝံၣ်န့ၣ်, ခံဃုာ် ခံဃုာ်နီၤ, ယၤဝဲ သၢဃုာ်သ့ လွံၢ်ဃုာ်သ့ ယဲၢ်ဃုာ်သ့, သ့သ့သ့, မိၢ်မဆါလၢ သွါဘံ, မိၢ်ယွၤဘံ မိၢ်ယ့ၣ်ၡူးမဲာ်တဲလီၤ, မူခိၣ်စူၤ, အီလုၢ်ထံ, ပယီၤန့ၣ်, အါဘၣ်မး, ယၤပျ့, တၢ်သၢသၢ တၢ်ကျါ စပီသၢရိဘၣ်တၢ်ဝံၤ, ပှဲၤလီၤနုာ်လံ ပှဲၤပှဲၤဖိ, ဘၣ်ဃုလၢသးဒီးမၤပ့ၢ်ဘၣ်နီၤ, တနုာ်ယၤဝံၣ်, တနုာ်ယၤဝံၣ်, လၢပှၤသးပှၢ်သၢဂၤ ကယါဆိကတၢၢ်လီၤ. ဘၣ်လဲၤမၤန့ၢ်တပူၤလၢ်ဘ့ၣ်ဒီး ဟဲကီးဒုး, ဒိလဲၤကျီန့ၢ်တပူၤလၢ်ဘ့ၣ်. အခိၣ်ထီၣ်ဝံၣ်ဘၣ်, အီၣ်လီၤ, အီၣ်ဝဲ, လၢညါဘၣ်အီၣ်မးတကလုာ်လီၤဒီး, ဘျီညါပၢ်ယါဂၤကၤ, ဘျီညါနကအီၣ်တၢ်, ညါလီၤအီၣ်လံ, ဘၣ်ယါဘျီတဂၤ, အီၣ်က့ၤ အီၣ်က့ၤ, တၢ်ခိၣ်နူာ်, တၢ်ခိၣ်နူာ်, တၢ်တူၢ်မ့ၢ်, ဃိလီၤ, ပှၤခိၣ်မူ ပမ့ၢ်သ့ၣ်ညါမၤနၤလၢ အဒီးလၢတဘ့ၣ်န့ၣ်ဒီး, လၢအမဲရကၤ dollar တပီၢ်တၢ်တဘ့ၣ်နီၤ, လၢတၢ်ခိၣ် ခိၣ်နူာ်ဟဲမၤသံဒံး, ဆူၣ်ဝဲ, ကၠီဘၣ်, အဝဲဆူၣ်ကၠီတၢ်လဲၣ်, အမံၤ မိၢ်နံၤဆှါနီၤ, အမၤလၢထး, ထိတၢ်ရဲၣ်နီၤ, လၢပျဲၤဖျိထိတၢ်ရဲၣ်န့ၣ် ကွဲညါကဲး ဆိကဲး, နီၢ်ဒိကွၢ်ခွဲးကွၢ်, ဝဲဟးဃုယီၤလံနီၤ. ကဲမလဲၤတဲတနံၤယဲ မၤသးလီၤခိၣ်ဝံၤအသံဒဲး, ဟါ, ဟါ, နူနူဟဲပသးပှၢ်က့ၢ်သု, မ့ၢ်ဖိသၣ်လဲၤလူၤဃီ သးပှၢ်လၢပ့ၢ်ဘၣ်, ပှၤဖိဒိၣ်ခွါဂၤဖၢတဒ့ အီၣ်ဘၣ်တဘျုးဂၤညါယ့ၢ်လံမ့ၢ်, တမံၤန့ၣ်ဒီးအီၣ်ဘၣ်ဘျုးဂၤလံဒီး မံၤန့ၣ်အီၣ်ဘၣ်ဒီးတပူၤဝဲဝဲ, ဘၣ်ပၢဒီဒူၣ်ဝဲဒၣ်ဟီ. တၢ်ပီးလၢ်ဝဲ, ပှၤနဲၣ်နီၣ်မ့ၢ်ဝဲဒီး, တၢ်အဲၣ်လၢာ်စီလံ, စီလံဘိ, တၢ်အဲၣ်လၢာ်မ့ၢ်ဝဲ မ့ၢ်ဝဲဒၣ်ဘၣ်, ဆၢထၢၣ်လၢ, ပဆၢထၢၣ်လၢ, ထီၣ်လၢ, ပမၤလၢ, ဆိသးမ့ၢ်ပှၤအီၣ်တၢ်ဝံၣ်နူနူထဲပှၤဖိသၣ်မ့ၢ်ပှၤသးပှၢ်န့ၣ်အီၣ်နူနူဝံၤမ့ၢ်, သးပှၢ်န့ၣ်အီၣ်နူ, သးပှၢ်ဒီး, ဖိသၣ်န့ၣ်အီၣ်နူတဝံၣ်လၢၤဘၣ်. ယီၤတခီ, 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 ဒ်န့ၣ်မး, ဝံၤဘၣ်ယဲကီၢ်ဃဲ, ထံဆးဝဲ အူကၠံကွၢ်နီၣ်ဃာ်ဝဲ, အူကၠံဖးန့ၢ်လီၤဝဲ, ကါ fishing, ကါ fishing နီၤ, ဟ့ၣ်ဂံၢ်ဟ့ၣ်ဘါဟ့ၣ်, တိၢ်နီၣ်သးတဘျီဒီး ဟဲကိးလၢ Christmas နီၤ, Christmas မ့ၢ်လဲၤလၢ, မ့ၢ်လဲၤလၢ မီၢ်ကျၢ်ဝီဒီးဖီမ့ၤနီတဘျီလၢၤဘၣ်ကွၢ်, ယဘၣ်ဖီလဲၤလဲၤလီၤ, Christmas လီၤလၢ, မ့ၢ်လၢ်န့ၣ်, နမ့ၢ်လၢကျိနီၤ, ပံမၤဘၣ်, တဘိဝဲပလဲၤ, ပံမၤစဲးကျိး, စဲးကျိးပံမၤ, ဒိဝဲဒၣ်ဒီးတၢ်ပိၢ်ထီၣ်ဒၣ်ယၤ, စ့တံနီၤ ကမၤဒုးဟံးမူဒါလၢပှဲၤလၢ်လၢဒိတဘၣ်ဒီး ဖးန့ၣ်, ခါထံလီၤခံတပၤန့ၣ် ဘၣ်ပူၤလၢၤမး, ဘၣ်ဃ့ၢ်ဖၠါ, ဘၣ်ဃ့ၢ်ဖၠါ, ပှၤတဃ့ၢ်ဘၣ်ဒီးမဲာ်လံ, ဖးပှံၤညါနီၤ, အဘ့ၣ်ပှံၤ, တၢ်ဖၢဘ့ၣ်ကအိၣ်ဒီး တလီၤတလ့, နမူထီၣ်လံဧါ, နမူလီၤဘဲအီၤလံခါန့ၣ်, လီၤဘဲအီၤလံကဲနီၤ, ကဲ ကၠီလ့ဃဲၣ်လီၤဒီးလံဝဲ တၢ်ဘၢနီၤ ကၠီလ့နီၤ, တၢ်ခိၣ်နူာ်နီၤ, ခိၣ်နူာ် အီၣ်ဝဲဒုးဘျၢၣ်လီၤသးလီၤဝဲ, တၢ်အဲၣ်လၢာ်န့ၣ်မ့ၢ်ဝဲ ပၢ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 , ဝဲ စဲးဘၣ်, ဝံၣ်လဲၤလဲၤ, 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 ဝံၣ်ဘၣ်အိၣ်နီတစဲးဘၣ်, ပတယီၤနီၣ်ဂ့ၤလီၤ, ဂ့ၤဝဲ, ပမ့ၢ်တယီၤနီၣ်ဂ့ၤ မ့ၢ်သံလၢ်နီၣ်, သံလၢ်နီၣ်ဘၣ်ဘၣ်ဝဲ, တၢ်အိၣ်ဆူၣ်အိၣ်ချ့, လီၤမၢ်လီၤဃုခွါပျီ, ယထီၣ်လူထီၣ်ကျဲၤ, ကစၢ်သ့ၣ်စ့ဧါန့ၣ်, ကစၢ်သ့ၣ်က့ၤဧါန့ၣ်, တဲမးတယီတယီ, ဘၣ်တယီဒီးလါဘျီလံ, လိၣ်ကဖီၣ်, တယီနၤကိၢ်ယၤ, အီၣ်ဝံၤခိၣ်နူာ်ကံဒံး ခရၢၣ်ကလ့သ့ၣ်ဝံၤလီၤ, ပှၤ, ကနၣ်နီၤ, ကနၣ်တနၤ, ပဒ့ တၢ်ဒိၣ်မ့ၢ်ဖဲရံၤလၢဝဲလဲၣ်, ကီၢ်စံးဆၢမ့ၢ်အီၣ်တဘျီလၢ ဝဲကၠီလ့မကီၢ်တိၢ်, မၤအံသၣ်ဒံးဘၣ်မ့ၢ်ဧါ, တမ့ၢ်တၢ်ဘၣ်ဃုကျဲတၢ်ဒိၣ်လီၤ, အံသၣ်လီၤလံ အံသၣ်လီၤလံ, တၢ်ဒုးဒုးက့ၤဟံးအါထီၣ်မ့ၤနီၤ, တၢ်မ့ၢ်အါအါ, တၢ်အံၤခါက့ၤပူၤဒံး, ပာ်လီၤတၢ်အီၣ်တၢ်ကျါဒၣ်ကဲလီၤ, ဘျဲလီၤ တၢ်လဲၤကွၢ်မူတၢ်, ကအီၣ်တမီၢ်, 4 ကံလိ 5 ကံလိ, မုၢ်ဟါလီၤလီၤဝဲတအိၣ်လီၤတၢ်ဖု, မုၢ်မ့ၢ်ဟါလီၤလီၤဝဲကိၢ်တအိၣ်မၤပ့ၢ်လၢၤဘၣ် ထံၣ်ညါန့ၣ်, အဝဲကိၢ်တအိၣ်လံမ့ၢ်ဧါ, နဃးသူဖိဟဲအ့ၣ်နၤဘျီန့ၣ် ဝါလီၤတံၢ် ပှၤအူကံဂၤ ပှၤထံၣ်အီၣ်တ့ၤအီၣ်တၢ်ဘျီ ယသူၣ်ခုသးခုဒၣ်ဘၣ်ညါ, တထံၣ်တ့ၤအီၣ်တၢ်နီတဘျီဒီး, အိၣ်လၢဟံၣ်လၢပူၤန့ၣ် ယၤမ့ၢ်လဲၤသူၣ်ဝဲနံၤန့ၣ်နၤ, သူၣ်ဝဲနံၤခါ ယအိၣ်ဃိတချုးဒီး, ပှၤဖၠါဟးဖၠါ ယကဖီဆၢသၢလၢဂီၤဟးဂီၤ တဒၣ် အဝဲမၤလၢအူကံ ယဲအံၤမၤလၢတခွဲ ဘၣ်မၤသးမး ဘၣ်နီၤတၢ်ဖံးတၢ်မၤမး သုလဲၤဒုးအိၣ်လၢယိၤကီၢ်ပၤဒီး ခါ ခါကလီၤလီၤ ပုၢ်ဝဲၢ်ဝဲခါကလီၤလီၤ ကဲတၢ်ပှဲၤ ကဲတၢ်ပှဲၤလီၤ ယမၤန့ၣ် မၤဝဲလဲၣ် สวัสดีครับ สวัสดีครับ ပှၤလီၤမၢ်ပဲဒီး ထိနၤဖီၣ်ဖိဒံး နသုဒိၣ်လဲၣ်ထံၣ်ညါ ပှၤမံၤသၣ်ဖျါ အဖီၣ်ဘူးဝဲသၢ လဲၤလိၣ်နၢ်မၤစၢၤတကဲလံဒီး အကဟံးမ့ၢ် ထီၣ်ပျၢ်မ့ၢ်ဘၣ်လီၤ က့ၤလၢကလၤမ့ၢ်ဘၣ်ဒီး ဘၣ်စံၣ်လဲၣ် ကမၤကဲလံ ပူၤထီၣ်ပူၤလီၤ တဲလၢနီၤ တလိၣ်ကွဲးထံလၢ်လၢၤဘၣ်နီၤ ချုးဘၣ်ယဲနီၤ တၢ်မၤအိၣ်လီၤချုးဒံးဘၣ် အချုးရၤယလဲၤ ယထံၣ်နီတဘျီယဲ ထံၣ်နီတဘျီဒီး ခါလီၤလံ ခါလီၤလံ ဒ်န့ၣ်ထံၣ်နီတဘျီနၤ နမၤထိနၤလဲၤခိၣ်နဖီၣ်ဘၣ်လီၤ ထိနၤနဖီၣ်ဘၣ်လီၤ ထိနၤဝဲ ထိနၤဝဲ ဒုးဒုးအိၣ်အံၤဒီး Facebook န့ၣ် ဒီးဘၣ်လၢ phone နၤဘၣ် အဝဲဆဲန့ၣ် တကဲကၢၤမး အဘၣ်လဲၣ်တၢ်န့ၣ် အဝဲယတၢ်ခါပာ်မး တၢ်ခါ တၢ်ယဲန့ၣ် ဒီးဒုးဒုးအတဲဝဲဒၣ် ဆိကမိၣ်လၢနတသူလၢၤဘၣ်န Facebook ဖျဲၣ် ဆိကမိၣ်လၢနတသူလၢၤဘၣ်န Facebook ဖျဲၣ် အဝဲဒၣ်လၢယၤဒၣ် ပဟံၣ်လံၤဝဲ န့ၣ်ပထူၣ် တမ့ၢ်တၢ်နၢၤဒီး တမ့ၢ်တၢ်နၢၤနၢၤဘၣ်လၢ တၢ်ကူၣ်ထံ ဘၣ်လဲၣ်တဲကီး ကနၣ်ကနၣ် ထံအိၣ်ဃာ် ကနၣ်သ့ဒံးဘၣ် ကနၣ်သ့ဒံးဘၣ် ဘၣ်မၤသ့ဒံး လဲၤနၢ်သ့ဒံးဘၣ် ပညီနုၢ်ဒံး မ့ၢ်ကပၢယၤ ခံဃူခံဃူ နီၢ်နီၢ်တၢ်အိၣ်ဖှိၣ်ထံဒိၣ်ဝဲတအူဝဲဒၣ်မး ပတအူလၢန့ၣ် ဝဲတမ့ၢ်အူ ဝဲဒၣ်လၢကိၢ်ကိၢ်လၢာ်ခိၣ်လီၤဝဲ သၢထံမ့ၢ်ကနၣ်စ့မ့ၢ်ယၤ ပှၤဝဲအူဝဲကဲနၤ ယပျံၤလီၤပျံၤဘၣ်ပ့ၢ်အီၤရၤ လီၤလံၤလဲၣ် အိၣ်လၢလဲၤမီၢ်လိၣ်ဘၣ် လိၣ်ဘၣ်နီၤ လီၤစကိးနၤ မ့ၢ်အိၣ်တူၢ်ဘၣ် ကလးထီၣ်ခီခီ မ့ၢ်တအူသူၣ်ဘၣ်ဒီး မ့ၢ်ဆ့ၣ်ဘၣ် အူပျးတၢ်လဲၣ် ခံထံၣ်ယၤတဘၣ်ဘၣ် သၢထံၣ် တဘၣ်ယဲတၢ် ခံထံၣ်န့ၣ်တၢ် သၢထံၣ်တကဘၣ်ပာ်တၢ်ညၣ်လိၣ် ဒိၣ်ဒိၣ်လၢယဲ ဘၣ်ညၣ်လိၣ် သၢထံၣ်တကဘၣ်ပာ်တၢ်ညၣ်လိၣ်ဒီးလီၤ ပှၤခုလီၤခုပလူၤလီၤဃူဃူလီၤ အိၣ်သူၣ်ဘၣ် အိၣ်သူၣ်ဘၣ်နီၤ တၢ်မ့ၢ်အိၣ်သူၣ်ဘၣ်တနၤယၤဘၣ်န့ၣ် ဝဲပဒိၣ်တၢ်ညါကွၢ်ထံချီကိၢ်ကိၢ်လီၤ သုကနၣ်ကျၢၤ တၢ်န့ၣ်ဘၣ်လၢဒီးပှၤဒီး ကွၢ်ခုအဘျုးဘျုးန့ၣ် တဲပရိဆွံပာ်သီကဲကဲကဲနီၤ အီထံချီန့ၣ် အဖုအယဲၢ်ဘၣ် ကတဲ တဲ တဲ ဘၣ်လီၤယီၤဃူအိၣ်ယဲၢ်နၤက့ ဘၣ်လီၤဘျိးယဲၢ်နၤ ဘျိးယဲၢ်နၤ ကိၢ်လၢလၢပှၤဖုထီၣ် လိၣ်ယၤ အလီၤပၢၤလၢယၤ ပှၤနၢ်လၢသီၣ်တကပၢၤဒံးဘၣ် ဒ် ဘၣ်လဲၣ် အိၣ်လၢအဝဲ အကျီၢ်ဘၣ်နီတမံၤဘၣ် စံးဖးဘၣ် ပုၢ်ဒ့ဂၤကဲ မမလဲၤအိၣ်လၢလဲၤကီးန့ၣ် ပုၢ်ဒ့ဂၤဒၣ် အဝဲမဲၢ်ဆီး မဲၢ်ဆီးနီၤ ဒီး ကဲ ခါန့ၣ်ကဲ คนไร้บ้านเลยမး ယဒဲးဃီဝဲဒၣ် ယဟးမံလၢတၢ်ကူတၢ်ကပၤ homeless ညါ homeless homeless ဒိၣ်န့ၣ် တဲန့ၣ်ယလီၤသးညီဒိၣ်လံ မ့ၢ်ဟီၣ်သးတဲနီၤ ပှၤသးမ့ၢ်ဒိၣ် ပှၤသးမ့ၢ်ထီမး ပှၤသးမ့ၢ်ဂဲၤမ့ၢ်ကျၢၤဒ်သိးလၢတလ့န့ၣ် အဝဲ ဘၣ်ဟးဃု ဘၣ်တူၢ်ငါဟးဃုမီၤတကိးသိမး တၢ်ကျါဒ်ဘၣ်မၤမး မၤ ကၠီလံကၠီလံ ကၠီလံမၤကၠီတၢ်မၤ ဘၣ်တူၢ်ငါတူၢ်ငါ ပီၣ်စုပီၣ်တၢဘၣ်လီၤလဲၤမၤစၢၤပညီလီၤ ကအိၣ်ကိးမံလီၤ လၢအမုာ်အံၤ မ့ၢ်မုာ်မုာ်လီၤမုာ်ဘၣ် ငါကၠီလံကၠီလံမးလဲၤဘၣ် ကၠီလံမ့ၢ်မုာ်န့ၣ် လဲၤမၤစၢၤကျီလီၤလီၤမး ဒီပုၢ်ဒီဝဲၢ်ဒီမုၢ်နီၢ်ကီၢ်မး, မ့ၢ်ပကၢ်ဃဲလဲၤမုာ်ယဲၢ်ဘၣ်, ဒီမုၢ်ဒီတဖီလီၤ, မုၢ်ညီနုၢ်သးမး, ပာ်ကိးဆံဘီလီၤလံနီၤ, ဆံဘီလီၤ, ဝဲ, ဝဲ, ခုၣ်လံလူပာ်, တၢ်ဒိၣ်လဲၣ်, တီၢ်နီၣ်မံၤဘၣ်, အိၣ်လၢနီၣ်ခဲဘၢ, တၢ်တဲပာ်ဆီဆၣ်တၢ်, မ့ၢ်ဘၣ်ဆီနီတဘ့ၣ်ဘၣ်, တၢ်ဘျဲၣ်ကဲ, ကွၢ်ဘၣ်က့ၤထီၣ်, တီဘူဖံးလၢစံာ်အိၣ်လိၣ်တယဲၢ်, ခံထံၣ်ဒီးယၤတဘၣ်, ဃုသၢထံၣ်ယၤတဘၣ်, ဒီးလၢဒီးပှဲၤတယၤတဘၣ်တဘၣ်နီၤ, နးလံဝဲ, ဘူဖံးအိၣ်စှၤဝဲလၢ်, ဟဲဒၣ်ကမၣ်ဒီး, အဝဲ နတလဲၤဟးထဲလဲၣ်မၤနီထံၣ်ဧါ, ခိၣ်ကနၣ်လ့ခိၣ်န့ၣ်, ချုးနီထံၣ်ဘၣ်လီၤ, ဘၣ်မိၢ်ဘုခ့ ဘၣ်မိၢ်ဘုခ့မးမး, လဲၤဟးမးချုးဘၣ်, တၢ်နမၤဒီးချုးဘၣ်မၤတက့ၢ်သု, တၢ်ဘၣ်ဒိ, တၢ်ဘၣ်ဒိ, တၢ်ဖိ, လိဖိ, တၢ်န့ၣ်တလၢာ်ဒံး, ဘၣ်ဂၤဝဲ အတၢ်နၢဘၣ်မုာ်ကဲဘၣ်, တဝံၣ်တၢ်မၤစၢၤလၢ်, ဝံၣ်လီၤမၤစၢၤလီၤ, အဝဲဒၣ် ကီၢ်လၤမၤ, ကီၢ်လၤမၤအီၣ်ဝဲဒၣ်သ့ၣ်ခွါယံာ်မး မၤဃုာ်လၢမၤစၢၤလၢ်န့ၣ်, ကီၢ်လၤတဲရၣ်အဝံၣ်မး, ဘီရီၣ်, ဃိပျးဃိပျးဟုဘၣ်ကါဝဲဒီးနၤ, တၢ်ခုၣ်ဖးပနီၣ်လၢဃိပျး, လီၤလီၤလီၤခီတဒူၣ်နၤ, လီၤခီဖျၢၣ် လီၤခီယဲကၠီဖျၢၣ်, ဘီလီၤဘၣ်သ့ၣ်ဃဲယၤမး, ကျၢၤလီၤ, တၢ်ဘ့ၣ်ဒီးခဲလၢာ်ဒီး ကွၢ်မုာ်, ရၢ်ကံ, မၤဒ်လီၤ မၤဟူမဲာ်တုၤခိၣ်စဲးဘၣ်, ကညါဒုးယါလီၤနီၤ. ထီၣ်ထီၣ်ထီၣ်လဲၤဟီ, ဖိဒံဖိသၣ်ထီၣ်လီၤ, ไปเลย ไปเลย တၢ်ပူၤက့ၤဒီးမူၤ, တၢ်ပူၤက့ၤဒီး ကွၢ်လီၤခုၣ်ကဲနီၤ, မ့ၢ်တယၢဘၣ်ဒီးလၢတိၢ်ခိၣ်ဝဲနီၤ, လၢတိၢ်ခိၣ်န့ၣ်, လဲၤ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 , မၤန့ၣ်မၤန့ၣ်, ခံနၤလၢခီၣ်ဒံးကိးက့ၤ, တကျဲးကျဲး တကျဲးကျဲး, တၢ်မုၣ်ကဒိယၤ, တၢ်လီၢ်ပူၤယၤကျိးကိးဂၤဒဲး, တၢ်သူၣ်မုာ်တၢ်သးမုာ ပတၢ်စးဟဲချုးဘၣ်, တဲအီၤလံဒီး ဟဲမၤညၣ်ယဲၢ် ဟဲမၤညၣ်ယဲၢ် ကွဲးအီၤချုးဧါ. ဘ့ၣ်ဒီး, ဆ့ၣ်နီၤလီၤဟီ, ဆ့ၣ်နီၤလီၤဟီဝဲ, ဆ့ၣ်နီၤလီၤဟီဒံးဘၣ်, ညါတၢ်ကၠီစိဖဲ, ကၠီ စိ ကၠီစိ တဒါကၠီစိ, အီၣ်နီတဂၤ, ကဲ ကဲ ကဲ, တၢ်ဒုးထီၣ်သးယၤ, တၢ်ဒုးမ့ၢ်ထီၣ်သးဝဲဒီး, နသ့ၣ်ဃၢၤစုဒီး ယအုးလီၤဒီးမဲာ်ဘၣ်ဘၣ်ညါလီၤ. အခါ အခါဒိကဲ, အပၢ်တၢ်ခါလၢခါ, တခိး, ဘၣ်တၢ်ခါလၢတခိးဘၣ်နထံၣ်ဒီး, အံသၣ်မတၤလၢအီၣ်မ့ၢ်ဆၢဘၣ်အံၤ, ဆၢဒီး ပဘၣ်တၢ်, အပၢ်လၢတၢ်ဒိးလၢခါ, ခါဝံဒီးဖးဒိၣ်ယၤန့ၣ်, ကနၣ်ဖးဒိၣ်ဒံး, ကၢ်ဖိတၢ်မ့ၢ်ဧါ, ဟံးနၤဘူၣ်ဘၣ်ကၢ်ဖိတၢ်န့ၣ်, ပှၤဟဲအိၣ်ပူၤဒီး နၢ်ဟူတၢ်လီၤ. တီဒု, ခိၣ်မီၤ သုမၤရၢ်, ဘၣ်လဲၣ်, ဟဲဒ်ယခိၣ်မီၤဘ့ၣ်, ခိၣ်မီၤဖဲလဲၣ်, တဘ့ၣ်န့ၣ်, သုမၤရၢ်, နၢ်က့ၣ်အဃိန့ၣ် တန့ၢ်ဘၣ်ဘၣ်တနၤ နၢ်မ့ၢ်လိၤဒီး အဆိကမိၣ်ဖုဘီက့ၤန့ၣ်, မၤသးလၢဝံၤဒ့, OK မး, ဝံၤတံၢ်နီၤ. ပၢ်လဲၣ် တိၢ်လၢအဝဲဒၣ် ထံဆၣ်ကလ့လီၤ ဆၣ်ဘံၣ်, ဝဲတံၢ်ဒါ, ပှၤလီၤတံၢ်ဒါလၢ စဲးလီၤမးနီၤ, စဲးဒီနၤ နကဲလၢၤဘၣ်, တဂ့ၤမး တူၢ်န့ၢ်ဘၣ်နီၤ, ယၤယၤ, တီတၢကဲလၢ, ဟဲမူလီၤ, မုၣ်ကီၤလဲၤဟ့ၣ်အီၤ လဲၤဟ့ၣ်အီၤဒိၣ်ဝဲဒၣ်, ယမိၢ်ကီၢ်, ယဟဲဃီၤလၢဟီၣ်ကဝါကျိာ်, ယကွၢ်ကျဲ, ယက့ၤအီၤတိၢ်နီၣ်အပူၤ, အဝဲတဲလီၤ OK, နနီၣ်တၢ်ဆူၣ်ဝဲ, ဘျါသူ, အီၣ်လၢအမံၤမ့ၢ်, ပှၤတၢ်တဲအါ အဝဲခါခါဝဲ ဘၣ်မံၤ မၤဖးလၢမၤနၤလံ တမၤလံ တမၤယၤန့ၣ် ဘၣ်မံၤဘၣ်ယၤ တမူလံဘၣ် အဝဲခါခါဝဲ ဘၣ်ဒီးတကဲ မၤသးလီၤ ဘၣ်ကွၢ် ဘၣ်ကွၢ် ဘၣ်ကွၢ်နီၤ မူခွါအီၤလဲၣ် လၢစမၤမူခွါန့ၣ်လီၤ မၤ ကၠီဒံး မၤ ကၠီဒံး မၤလၢ Nescafe ကျါဟီ ที่หนึ่ง 5,000 แค่ค่ากินนี่ 5,000 แล้วครับ ဝဲနီၤ အမ့ၢ်ဆူၣ်နီၤ ဘျၢ ဘျၢတံၢ်ဒဲး เพราะว่า อีกถ้วยนึงมันด่าไม่ละเนี่ย อีกถ้วยที่พี่มอง လီၤဝဲလၢ မ့ၢ်ဧါ မ့ၢ်ဧါ ထံၣ်ဝဲနၤဘျီနီၤ နဖီၣ်တက့ၤလၢ ဖးဝဲမုၢ်ကီၢ်လါမ့ၢ်ဧါ နမ့ၢ်ဧါ အမ့ၢ်ဆူၣ်နီၤ ဖိဒိၣ်ခွါ จัดไปแล้ว สปอนเซอร์ด้วย ก็ยังไม่ขอสปอนเซอร์ เปรี้ยวหมดเนาะ เดี๋ยววันหลังยังมีสวองเหรอ พี่มีหลังหนึ่ง เอาว่า ที่ตอนหนึ่งมั้ง จุ๊บมา เราตามมาเดี๋ยว มันหมดแล้วนะ ဘၣ်မူအရူငါ မၤက့ၤ ယိမဲဆူ ယိမဲဆူ နမၤလံပဒါလီၤလၢမဲာ်တဘီ ယတကိး ယဖုစံ ယဖုစံမဲာ်တဘီ ယဖု ဖဲမဲာ်လး ယဖုစံခံလီၤ အိၣ်ဖးအံၤဆါ အဃိ ပှၤဂၤလၢနံၣ်ဆံဘျဲၣ်လံ ဖုစံကၤလၢ ပှၤစံကီးဖံလီၤ ဘၣ်စၢၤသး အဝဲယၤနၤ လိၣ်ဘၣ်ကျီၢ်ဘျဲၣ် ကျီၢ်ဘျဲၣ်မၤယၤ ယၤဖုစူၤအယူၣ်လဲၣ်လီၤ ကျီၢ်ဘျဲၣ်မၤယၤ ကျီၢ်ဘျဲၣ်မၤ နီၣ်န့ၣ် ဖုစူၤအယူၣ်နီၣ်လီၤ အနီၣ်ကလဲၣ် မၤကမဲလူလၢန့ၣ် ယမ့ၢ်တလိၤအကါဝဲဖဲဒံး မၤကလီၤ ယသူဝဲန့ၣ်အကူ မ့ၢ်ကွၢ်ယၤလဲၤကဝီၤလဲၣ် လဲၤလဲၣ် လၢမၤတကိးဒၣ်ဘၣ်ဂီၢ်ယံၤမး မၤတကိးမၤသးဘၣ်ဂီၢ်ယံၤ